ဂ့ၤ ဟါလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိ ကိးဒံကိးဂၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤန့ၣ် ယဆိကမိၣ်သးလၢကကဲဘျုးလၢ ပှၤလၢအအိၣ်လၢယိၤကီၢ်သ့ၣ်တဖၣ်အဂီၢ် မ့ၢ်ဖးဝဲဒၣ်မး တၢ်ဘၣ်မတၤဒ်လဲၣ် ဘၣ်တၢ်ကွဲးလီၤဝဲဒၣ်လၢ ข่าวสด လၢကၠီၣ်တဲၣ်ကျိာ် ပှၤလၢအဖးကၠီၣ်တဲၣ်ကျိာ်ဘၣ်ဒီး အမ့ၢ်ဖးတၢ်ကစီၣ်မ့ၢ်မုာ်ဒီးကနၢ်ပၢၢ်ဝဲ တၢ်တခါအံၤ မ့ၢ်တမုာ်ဘၣ်ဒီး ဟဲကနၣ်ဘၣ်ကၠီဒံနိ တဲပၠးတစဲးဖိန့ၣ် ကတဲလၢဖုၣ်လီၤ ကွဲးဝဲဒၣ်ထီဒိၣ်မး အမဲာ်ညါန့ၣ် ကွဲးလီၤဝဲ อุทยานแห่งชาติ ทับลาน အဖီခိၣ်န့ၣ် ကွဲးလီၤဝဲဒၣ် တၢ်ကစီၣ်ခိၣ်တီလၢ ทวีการเงื่อนไข นิรโทษกรรมที่ดินทำกิน คืนความยุติธรรมเหยื่อทับลาน ชี้คนเผาป่า นอมินี หมดสิทธิ์ ကနၣ်ပၠးဝဲ မ့မ့ၢ်လၢကညီကျိာ်န့ၣ် တဲဝဲဒၣ်တၢ်လၢထဝံန့ၣ် ပဒိၣ်ဖးဒိၣ်တဂၤညါ ဒီးကီၢ်ခိၣ်သဃဲးစ့ၢ်ကီးနီၤ တဲဝဲဒၣ်အဝဲဒၣ်ဒုးအိၣ်ထီၣ်ဝဲဒၣ် ဟ့ၣ်လီၤဝဲတၢ်ကလုၢ်မး တၢ်လၢ นิรโทษกรรม န့ၣ် ခီဖျိဘၣ်တၢ်ပျၢ်တၢ်ကမၣ် သ့ၣ်ပှၢ်လၢ International Park လၢ ทับลาน န့ၣ် အဝဲဂုာ်န့ၢ်ဝဲဒၣ် ပှၤထံဖိကီၢ်ဖိ ပှၤသဝီဖိဖဲန့ၣ် အဟီၣ်ခိၣ်လီၢ် ဒီး နီၢ်ကံၣ်ဝဲဒၣ် မ့တမ့ၢ်ဟ့ၣ်ဝဲအတၢ်ကမၣ် ဘၣ်ဆၣ်နာ်က့ ပဒိၣ်တစိညါအံၤ အဝဲဒၣ်ဟ့ၣ်ကဒါက့ၤဝဲဒၣ်တၢ်ဘၣ်ဘျိးဘၣ်ဒါ คืนความยุติธรรม ဟ့ၣ်က့ၤဝဲတၢ်ထံသီးတုၤသီး ဘၣ်မတၤဒ်လဲၣ် International Park ဟဲလၢတၢ်လီၢ်ခံ ပှၤထံဖိကီၢ်ဖိအဟီၣ်ခိၣ်လီၢ်တၢ်ဖံးအီၣ်မၤအီၣ်လီၢ်န့ၣ် အိၣ်ဖးယံာ်လံ နဟဲဒီးနထိၣ်ဟီၣ်ခိၣ်လီၢ်ဒီးနဟံးဃုာ်ဒီးပှၤတၢ်ဖံးအီၣ်မၤအီၣ်လီၢ် ဝံၤဘျီနလူၤဖီၣ်နလူၤဟ့ၣ်ပှၤတၢ်ကမၣ် အဝဲမ့ၢ်တၢ်ကမၣ်လၢ ပဒိၣ်တဂၤဟဲထီၣ်တဲဝဲဒၣ်လၢပကဟ့ၣ်ကဒါက့ၤတၢ်ထံသီးတုၤသီး တၢ်ဘၣ်ဘျိးဘၣ်ဒါဆူပှၤလၢအဘၣ်ကိၢ်ဘၣ်ဂီၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ပှၤလၢအဒွဲၣ်အူထီၣ်က့ၤဒၢၣ်အူထီၣ်ပှၤ ဒီးပှၤလၢအတမ့ၢ်ပှၤဖဲန့ၣ်ဘၣ် ဟဲပှ့ၤဟီၣ်ခိၣ်လီၢ်ဒီးမၢပှၤကဲန့ၢ်အီၤ အကစၢ်ကွၢ်ထွဲန့ၢ်အီၤ ပမ့ၢ်သ့ၣ်ညါပှၤတဒူၣ်အံၤ ပကထုးကွံာ်အတၢ်ခွဲးတၢ်ယာ်န့ၣ်လီၤ. အခီပညီ nominee ပှၤလၢသဝီဖိဖဲ ทับลาน န့ၣ် အဝဲဒၣ်မၤသကိးတၢ်ဒီး တထ့တဂၤ တထ့တဂၤ ယကပှ့ၤဟီၣ်ခိၣ်လီၢ်တဘ့ၣ် ယုၢ်လၢနမံၤန့ၣ် ယုၢ်လၢနမံၤန့ၣ် ယကဟ့ၣ်နၤတလါဆံးအါဆံးအါကွၢ်ထွဲန့ၢ်ယၤ အဝဲန့ၣ်ပှၤမ့ၢ်သ့ၣ်ညါန့ၣ် ပှၤကထုးထီၣ်ကွံာ်အတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒီးပှၤဒွဲၣ်က့ၤဒွဲၣ်ပှၢ်သ့ၣ်တဖၣ် ဒွဲၣ်က့ၤဒွဲၣ်ပှၢ်ဒီးမ့ၢ်ဒွဲၣ်ဒီး အဝဲဒၣ်ကဘၣ်ကဝၤဝဲမူမူနီၢ်နီၢ်ဒီး ကဘၣ်မ့ၢ်တၢ်ဆၢကတီၢ်လၢ ပဒိၣ် ပှၤသဝီဖိမ့ၢ်ဆှိၣ်န့ၣ် ပဒိၣ်သ့ၣ် မ့ၣ်အူမ့ၢ်တလဲၤဘၣ် မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. အဝဲဒၣ်အံၤ พลตำรวจเอก ทวี สอดส่อง နီၤ အဝဲဒၣ် นิรโทษกรรม ပျၢ်ဝဲဒၣ်တၢ်ကမၣ်ပှၤလၢအဘၣ်တၢ်ကမၣ်လၢ သ့ၣ်ပှၢ်အပှၤမၤကီမၤခဲအီၤသ့ၣ်တဖၣ်န့ၣ်လီၤ. စံးဝဲဒၣ်နီၤ ဖဲလါထီၣ် 8 သီတနံၤညါအံၤ အဝဲဒၣ် ทวี สอดส่อง န့ၣ် မ့ၢ်ဝဲဒၣ် สส ဘျီၣ်ကရူၢ် party list တဂၤ အဝဲမ့ၢ်ဝဲဒၣ် พรรคประชาชาติ အ party အခိၣ် မ့ၢ်စ့ၢ်ကီး committee ခိၣ်ကျၢၢ်တဂၤလၢ กรรมาธิการ ဘၣ်ဃးလၢထံကီၢ်တၢ်ဘျၢ ဒီးတၢ်ထံသီးတုၤသီးဒီးဟီၣ်ခိၣ်ဖိဂ့ၢ်ဝါခွဲးယာ်လၢဘျီၣ်ကရူၢ်အပူၤန့ၣ်လီၤ. အဝဲကတိၤတၢ်တခါအံၤန့ၣ် တဲဝဲဒၣ်ဒ်အံၤနီၤ တၢ်ပျၢ်ဝဲဒၣ်ပှၤတၢ်ကမၣ်လၢပှၤ သ့ၣ်ပှၢ်ဂုာ်ဆူၣ်ဝဲဒၣ်တၢ်ခွဲးတၢ်ယာ်တခါအံၤန့ၣ် ပဝဲဒၣ်သ့ၣ်တဖၣ် ပထံၣ်လၢတမ့ၢ်တၢ်တီတၢ်လိၤဘၣ်အဃိသတးဒီး ပဟူးထီၣ်ဒီသဒၢဝဲဒၣ်ထံဖိကီၢ်ဖိ ဒီးပဟ့ၣ်က့ၤအဝဲသ့ၣ်တၢ်ခွဲးတၢ်ယာ် မ်သုတမ့ၢ်လၢဆါအီၣ်တၢ်လီၢ်ဒီး ဆါန့ၢ်တထ့တၢ်လီၢ် တၢ်လီၢ်သ့ၣ်တဖၣ်အံၤ အလံာ်အလဲၢ်တအိၣ်ဘၣ်, နအိၣ်ဒီးနဖံးအီၣ်မၤအီၣ်သ့, ဘၣ်ဆၣ်နကဆါအီၤဆူပှၤဂၤအစုပူၤ, ဒီးတထ့ကဟဲသူၣ်ထီၣ်ဘျၢထီၣ် အတၢ်သူၣ်ထီၣ် အတၢ်ဖံးအီၣ်မၤအီၣ်အကျိၤအကျဲသ့ၣ်တဖၣ်န့ၣ် တန့ၢ်ဝဲဘၣ်လ့ၤတက့ၤန့ၣ်လီၤ. ဒီးစံးဝဲဒၣ် ပအိၣ်ကဒီးစ့ၢ်ကီးဒီး ပကိးဃီၤကွဲဃီၤစ့ၢ်ကီးဒီးထံဖိကီၢ်ဖိပှၤသဝီဖိဖဲန့ၣ် ကဟဲဟ့ၣ်ထီၣ်တၢ်ထံၣ် ဒ်ထံကီၢ်တၢ်ဘျၢ 77 လၢ รัฐธรรมนูญ ထံကီၢ်တၢ်ဘျၢမိၢ်ပှၢ်တဘ့ၣ်အတၢ်ခွဲးတၢ်ယာ်လၢ အဝဲဒၣ်ကဟုကယာ်ဝဲဒၣ် ပှၤထံဖိကီၢ်ဖိန့ၣ်လီၤ. ပမ့ၢ်တဲမးပှၤသ့ၣ်တဖၣ်လၢထးပျါန့ၣ် အဝဲအိၣ်ဝဲဆိးဝဲဒ်သိးပအိၣ်လၢကစၢၢ်ခိၣ်အံၤ, ဟီၣ်ခိၣ်လံၤတအိၣ်ဘၣ်. ပအိၣ်ပဒိၣ်တၢ်လီၢ်, ပမၤအီၣ်သ့, ပဂဲၤအီၣ်သ့, ပ အိၣ်ဒီးပကဘၣ်ကတီၤ မ့ၣ်အူဖးဆါ ပကဘၣ်ကတီၤဒီးထံနၢ်ထံခံဒီးက့ၤဒီးပှၢ်, ပဖဲးအီၣ်သံၣ်ဖဲးအီၣ်ဃုာ် ပာ်ဖျါထီၣ်ဝဲစ့ၢ်ကီး ဆၢကတီၢ်ခါအံၤလၢကီၢ်ကၠီၣ်တဲၣ်ပူၤ ဟီၣ်ခိၣ် ကီၢ်ကၠီၣ်တဲၣ်ဒီတဘ့ၣ်န့ၣ် အဟီၣ်ခိၣ်လီၢ်အိၣ်ဝဲဒၣ်အကကွဲၢ် 320 ကကွဲၢ်လီၤ. 320 ကကွဲၢ်လီၤ. တဘၣ်လိာ်သးဘၣ်. ပမ့ၢ်ကွၢ်က့ၤလၢ กรมที่ดิน ဟီၣ်ခိၣ်အကစၢ် လၢပှၤဖီၣ်ဟီၣ်ခိၣ်အပဒိၣ်ဖးဒိၣ်န့ၣ် အိၣ်ဝဲဒၣ်အကကွဲၢ် 542 ကကွဲၢ်ဘျဲၣ်ဘျဲၣ်ညါ တလိၤလိာ်အသးဒီး ဟီၣ်ခိၣ် ကီၢ်ကၠီၣ်တဲၣ်အဟီၣ်ခိၣ်ကပံာ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤဘၣ်နီၤ စံးဝဲဒၣ်ဒ်န့ၣ်. တဘျီဘျီ ပဒိၣ် International Park လဲၤဒုးအါထီၣ်ဝဲ ဒ်သိးလၢပအိၣ်တၢ်လီၢ်အံၤ ပမ့ၢ်ကွၢ်က့ၤန့ၣ် အဝဲဘၣ်ထုးက့ၤဝဲဒၣ် အဘၣ်က့ၤဂုၤက့ၤအလီၢ်ခံဖးယံာ်ညါ ဟဲအီၣ်န့ၢ်ပှၤသဝီဖိအတၢ်အိၣ်တၢ်ဆိးအလီၢ် တၢ်ဖံးတၢ်မၤအလီၢ်, ဒီးပှၤသဝီဖိဖံဒူၣ်ဒီး အဝဲတဟူးတဂဲၤက့ၢ်ဘၣ်, ပှၤတီခိၣ်ရိၣ်မဲဒီးတအိၣ်က့ၢ်ဘၣ်, ခိၣ်နၢ်လၢကဂဲၤဆၢထၢၣ်မၤတၢ်လၢဒူသဝီအဂီၢ်ဒီးတဘူၣ်တၢ်က့ၢ်ဘၣ်. အဃိသတးန့ၣ် ပှၤဂုာ်အါထီၣ်ဝဲတနံၣ်စဲးတနံၣ်စဲး လဲၢ်ထီၣ်ဝဲဒၣ် နဖဲးအီၣ်သံၣ်ဖဲးအီၣ်ဃုာ် နဟီၣ်ခိၣ်လီၢ်လီၤစှၤ ပှၤကညီဃီအါထီၣ် နီၢ်ကီၢ်ပအဲၣ်ဒိးထံၣ်ခိၣ်နၢ်ယဲ တမ့ၢ်လၢယပတရၢၤဘၣ် ဒ်သိးလၢ မဲၢ်ဟူစီၤလၢက့မဲလၢဆ့ၣ်နီၤသ့ၣ်တဖၣ်န့ၣ် ဆိၣ်စဲးဖိ, ပှၤဖံတဖၣ်န့ၣ် ပဒိၣ်မ့ၢ်တဲဒီး ခး သူၣ်က့သးပှၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ် မ့ၢ် မၤထွဲလီၤ. ပှၤတဲဒ်လဲၣ် မၤထွဲလီၤ. တဆိကမိၣ်တၢ်ကီတၢ်ခဲလၢအပှၤသဝီဖိအဂီၢ် ခါဆူညါ အဖိအလံၤအလိၤအစိၤဘၣ်. တဂဲၤဆၢထၢၣ်ဘၣ်. မ့ၢ်ပူၤကစၢ်တဂၤကဲခိၣ်ကဲနၢ်ဝံၤလီၤ. မ့ၢ်လၢယတဲဆါနသုဘၣ်. တၢ်သုဟူးထီၣ်တၢ်လၢတၢ်မ့ၢ်တၢ်တီတဘူၣ် တၢ်တမ့ၢ်တတီဘၣ်ဃီ သုဟူးထီၣ်ဘူၣ်မး ဂ့ၢ်လဲၣ်မးဘၣ်တနီၤနီၤ. ဝံသးစူၤမ့ၢ်ကမၣ် ယဲယတဲဝံၤဒီးဝံၤလီၤ. ဆိကမိၣ်နီတမံၤဘၣ်. အဃိသတးန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲဒၣ်နီၤ အိၣ်ဒီးအလံာ်အလဲၢ်န့ၣ် အိၣ်ဝဲဒၣ် အကကွဲၢ် 128 ไร่ တတုၤ 30 ဘၣ်, 130 ဘၣ်. အိၣ်တီၢ်က့ၤဒံး အကကွဲၢ် 200 ไร่ န့ၣ် အမ့ၢ်ဝဲဒၣ်ပဒိၣ်အတၢ်လီၢ် ဒ်သိးလၢပအိၣ်တၢ်လီၢ်ဒ်သိးလၢတီၤပျၢ်ဒ့မ့ၢ်ဂ့ၤ မ့ၢ်လီၤ မူခံတၢ်လီၢ်လၢကစၢၢ်ခိၣ်ခဲလၢာ်ခဲဆ့ မ့ၢ်ပဒိၣ်အတၢ်လီၢ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ကီၢ်ကၠီၣ်တဲၣ်န့ၣ် အိၣ်ဝဲဒီးတၢ်ကီတၢ်ခဲဘံဘူစၢၤသၢဒီကထြၢလီၤဝဲသး ပဒိၣ်ဟံး ပှၤဒူပှၤသဝီဖိ တၢ်ဖံးအီၣ်မၤအီၣ်လီၢ်, ပှၤဒူပှၤသဝီဖိဃီတဲလၢ တၢ်ဖံးအီၣ်မၤအီၣ်လီၢ်, နၤထိၣ်ယၤထိၣ်ယၤ, မ့မ့ၢ် သ့ၣ်ပှၢ်ဟဲထိၣ်ဝဲဒၣ်န့ၣ် မၤလီၤအံၣ်ဝဲကွ့ၢ်ကွ့ၢ်လီၤ ဟံးအါထီၣ်ဝဲဒၣ်, ကဲထီၣ်ဝဲဒၣ်တၢ်ဖ့ၣ်ဆၢမဲာ်လိာ်သး, ทับซ้อน ယတဲဝဲဒီကထြၢလိာ်သးနီၤ, ทับซ้อน လိာ်သးဒီးပှၤသဝီဖိအတၢ်ဖံးအီၣ်မၤအီၣ်လီၢ် ပဒိၣ်ဖးဒိၣ်တဂၤတဲဝဲဒၣ်နီၤ ဒီး ဘၣ်ဃးလၢထံကီၢ်အတၢ်ဘျၢ ဘၣ်ဃးလၢဟီၣ်ခိၣ်လီၢ်ဒီးဟံၣ်ဃီသ့ၣ်တဖၣ် ပကွၢ်လၢအမ့ၢ်ဝဲဒၣ် တၢ်ထူးတၢ်တီၤတခါ ဒ်သိးလၢ ကဒုးကဲထီၣ်ဝဲဒၣ်လၢ စ့ခါဆူညါအဂီၢ် ဘၣ်ဆၣ်သနာ်က့ တမ့ၢ်ထဲန့ၣ်ဘၣ်နီၤ သးသမူအတၢ်ပူၤဖျဲးအလီၢ် နီၤလၢနဖိနလံၤ ထဝံစီၤစီၤတဲဝဲဒၣ်ပကနၣ်ဘၣ် လိၣ်က့ၤလၢ ပခိၣ်ပနၢ်သ့ၣ်တဖၣ် အထီၣ်ဘးထဲလဲၣ်, ထီၣ်ဘးထဲလဲၣ်, သဝီဖိဃူထဲလဲၣ်, သဝီဖိတဃူဘၣ်ထဲလဲၣ်, သဝီတဖျၢၣ်ဖျၢၣ် ဟီၣ်ကဝီၤတကဝီၤတကဝီၤတဒ်သိးဘၣ်န့ၣ်လီၤ. အဃိသတးန့ၣ် ပဒိၣ်ကမၤအါထီၣ်စ့ၢ်ကီးဝဲဒၣ် သ့ၣ်ပှၢ်ကဒီး ကဟံးအါထီၣ်က့ၤက့ ကဟံးအါထီၣ်က့ၤပှၢ် မ့မ့ၢ်ဒ်သိးလၢဟီၣ်ကဝီၤဒ်သိးလၢပအိၣ်ဒီးဟံးအါထီၣ်ဝဲဒီး အတန့ၢ်လၢၤဘၣ်. ဘၣ်မတၤဒ်လဲၣ်, ပှၢ်ဒီးပပာ်ပနီၣ်လၢာ်လံ, တၢ်ဖံးအီၣ်မၤအီၣ်လီၢ်ဒီး ပထိၣ်ပာ်ပာ်ပနီၣ်လၢာ်ကၠီလံ, International Park အတၢ်လီၢ်ဒီး လီၤတံၢ်လီၤဆဲးလံ, ဟံးန့ၢ်ဒူသဝီတၢ်လီၢ်ဒီး ဝံၤလံ ဟံးဒၣ်ဝဲ ပတတဲလၢၤဘၣ်. ပဒိၣ်ကဃ့အါထီၣ်ကဒီးဝဲဒၣ် က့ပှၢ်န့ၣ် တမ့ၢ်တၢ်အညီဘၣ်, က့ပှၢ်အိၣ်ဒၣ်က့ပှၢ်, အလိၣ်က့ၤလၢခိၣ်လၢနၢ်လၢဒူသဝီတဖျၢၣ်တဖျၢၣ်, ကမ်နါမ့ၢ်ဂ့ၤ ဖူၣ်ယၤမ့ၢ်ဂ့ၤ อบต. မ့ၢ်ဂ့ၤ ကဘၣ်ဆၢထၢၣ်သကြဲးဒီးပှၤသဝီဖိ, ဆၢထၢၣ်သကြဲးမ့ၢ်တကဲဘၣ် မ့ၢ်တသ့ဘၣ်ဒီး ခါဆူညါတဘၣ်လိာ်ကွဲလၢ တဘၣ်လီၤကဲလၢခိၣ်လၢနၢ်ဘၣ်, အဘျုးတအိၣ်ဘၣ်, နတကဲဘျုးလၢ နတကဟုကယာ်စၢၤဒူသဝီအတၢ်ထူးတၢ်တီၤဘၣ်, နတကဟုကယာ်နထံဖိကီၢ်ဖိဘၣ်, နပှၤသဝီဖိဘၣ်. ပှၤတဖၣ်အံၤပှၤဃုထၢနၤ နကဲဘၣ်လၢပှၤသ့ၣ်တဖၣ်အဃိလီၤ. နဂဲၤဆၢထၢၣ်မ့ၢ်တဘူၣ်ဘၣ်, အနၢ်ဖၢမ့ၢ်တဲနမၤမ့ၢ်, ဘလးမ့ၢ်တဲနမၤမ့ၢ်, သ့ၣ်ပှၢ်မ့ၢ်တဲနမၤမ့ၢ် ကန့ၣ် အဘျုးတအိၣ်ဘၣ်. အဘျုးတၢ်လံၣ်တမံၤတအိၣ်ဘၣ်, ကဲဘျုးလၢနကစၢ်ကီၢ်န့ၣ်လီၤ, နအီၣ်ဘၣ်လါလဲန့ၣ်. တဲဒၣ်မ့ၢ်ဆူၣ်ကဲးသ့ၣ်ညါ, မ့ၢ်ဆူၣ်ဘၣ်စီၤကဲး, စ့ၣ်ထီၣ်, တၢ်လီၢ်ဖဲပှၤဂဲၤဆၢထၢၣ်ယါန့ၣ် တအိၣ်ဒီး နဘၣ်တဲဝဲယါန့ၣ်. ဘၣ်ဆၣ်သနာ်က့ พลตำรวจเอก ทวี สอดส่อง ပဒိၣ်တဂၤအံၤစံးဝဲဒၣ်လၢ ပတၢ်ပညိၣ်ကွၢ်စိန့ၣ် မ့ၢ်ဝဲတၢ်မၤစၢၤက့ၤဝဲဒၣ် ပပှၤဒူပှၤသဝီဖိလၢအအိၣ်ဝဲယံာ်တ့ၢ်လံ လၢတချုးလၢ International Park ဟဲဒံးဘၣ် ဒီးဘၣ်ကီဘၣ်ခဲလၢတၢ်ဂ့ၢ်တခါအံၤအဃိ အတၢ်အိၣ်တၢ်ဆိးလီၢ်မ့ၢ်ဂ့ၤ, ဒီးပှၤဟဲပှ့ၤဂုာ်န့ၢ်အဟီၣ်ခိၣ်လီၢ်မ့ၢ်ဂ့ၤ, တထ့လၢအဟဲဘျၢလီၤအစုအစ့ ဂုာ်န့ၢ်အဟီၣ်ခိၣ်လီၢ်မ့ၢ်ဂ့ၤန့ၣ်, အဝဲ ပက အိၣ်ဖှိၣ်ဒီးကတိၤသကိးဖဲ အိၣ်ဖှိၣ်ကတိၤသကိးဝံၤလံနီၤ လါပူၤကွံာ် လၢလါကၠူန့ၣ် အသီ 30 န့ၣ်, ဒီးထံကီၢ်အတၢ်ဘျၢန့ၣ် ဘၣ်တၢ်ပာ်ပနီၣ်လၢ 2541 လံန့ၣ်လီၤ. အဃိသတးန့ၣ် ပက ဒူဖိသဝီဖိသ့ၣ်တဖၣ်လၢအဘၣ်ကီဘၣ်ခဲ ပတံထီၣ်တၢ်ဂ့ၢ်လၢပဒိၣ်သ့, စံးဝဲဒၣ်, ဟ့ၣ်ထီၣ်တၢ်ဂ့ၢ်ဃ့ထီၣ်တၢ်သးကညီၤလၢယဘၣ်ကီဘၣ်ခဲလၢတၢ်ဂ့ၢ်ဝဲ, တၢ်ဖံးအီၣ်မၤအီၣ်ကျိၤ ယအိၣ်လၢယမိၢ်စိၤပၢ်ဃၣ်လံ သ့ၣ်ပှၢ်ဟဲဟံးန့ၢ်က့ၤယတၢ်လီၢ်တၢ်ကျဲ အအိၣ်တီၤဖျၢၣ်ဒ့န့ၣ်, ပှၤကါဖဲသၣ်ဖးညါဒီကျိး ပာ်မးဟဲယုၢ်လဲၤကၠီ ဟဲဟံးကဒါလဲၤကၠီ, ပှၤကစၢ်ဒီးပှၤတကျၢၤလံာ်ကျၢၤလဲၢ်က့ဘၣ် ပှၤတဘူၣ်ဘၣ်ဒီး ခိၣ်နၢ်ဒီးတမ့ၢ်လၢအနုာ်ပၢၢ်နၢ်ဘှါတၢ်က့ဘၣ် အဆၢကတီၢ်ဖဲန့ၣ်, ကဲထီၣ်က့ၤဝဲသ့ၣ်ပှၢ်တၢ်န့ၣ် အိၣ်ဒီးပှၤ coffee အကျိးဖးလဲၢ်ဖးထီ, တမ့ၢ် international park တၢ်ဘၣ်. မုၢ်တနံၤဒုးကဲထီၣ်က့ၤဝဲလၢ international park လၢခံ, တုၤလၢအဝဲဆီၣ်တံၢ်မၤနၢၤပှၤသဝီဖိ မီၤထီၣ်ခိၣ်တဘူၣ်ဘၣ်ဘျီ, အဝဲထိၣ်က့ၤဝဲဟီၣ်ခိၣ်လီၢ်န့ၣ် ဒုးကဲထီၣ်ဝဲန့ၣ်, ခီဖျိလၢ ပတနုာ်ပၢၢ်နၢ်ဘှါတၢ်ဘၣ်, ခီဖျိလၢပတဃုသ့ၣ်ညါတၢ်ဘၣ်, ခီဖျိလၢပခိၣ်ပနၢ်သ့ၣ်တဖၣ် တဃံၣ်ခိၣ်ဃၣ်နၢၤဘၣ်, ဒီးပဘၣ်တၢ်ဆီၣ်တံၢ်မၤနၢၤပှၤ ခီဖျိလၢတၢ်ဖံးအီၣ်မၤအီၣ်အလီၢ်န့ၣ်လီၤ ဒီပုၢ်ဝဲၢ်သ့ၣ်နီၤ. ဒီးတၢ်လၢကပိာ်ထွဲထီၣ်ခံလၢ ပအိၣ်ဖှိၣ်သကိးဒီး ကရၤလီၤဝဲဒၣ်လၢကီၢ်ကၠီၣ်တဲၣ်ဒီတဘ့ၣ်ညါ ကဒိကနၣ်ဝဲထံဖိကီၢ်ဖိ အတၢ်ကတိၤန့ၣ် ယဘၣ်ယိၣ်, ယအိၣ်ဒီးတၢ်ဘၣ်ယိၣ်လၢ ကနၢ်ပၢၢ်ထဲသဝီသးပှၢ်ဒီး နအီဘီတီတဒူၣ်န့ၣ် ဒီးခိၣ်ဒီးနၢ်တဒူၣ်န့ၣ်ဒီး ကဆၢတဲာ်ဝဲဖဲန့ၣ်လီၤ. တဒုးသ့ၣ်ညါသဝီဖိဘၣ်. ယအိၣ်ဒီးတၢ်ဘၣ်ယိၣ်ဒိၣ်မးလၢအဝဲ ကလူၤဝဲဒၣ် အသ့ၣ်ခိၣ်ဝၣ်ဘိ အသရၣ်ဖးဒိၣ်သ့ၣ်တဖၣ်အသးလၢတၢ်ဖီခိၣ်န့ၣ် မၤအိၣ်မဲာ်န့ၣ် တၢ်တခါန့ၣ် ကဲထီၣ်က့ၤဝဲဒၣ်တၢ်ဟးဂူာ်ဟးဂီၤဒိၣ်မးလၢနပှၤဒူပှၤသဝီဖိအဂီၢ်န့ၣ်လီၤ. အဝဲကကိးဝဲဒၣ် สมาคม ဒ်သိး อบจ. นายก อบต. ဒီး เทศบาล သ့ၣ်တဖၣ် ကဘၣ်လဲၤအိၣ်ဖှိၣ်သကိးဝဲ. ယဆိကမိၣ်သးလၢခိၣ်နၢ်သ့ၣ်တဖၣ် သုကဲခိၣ်ကဲနၢ်ဒီး သုအပ့တၢ်လၢပှၤဒူပှၤသဝီဖိက့ၤ သုကဘၣ်မ့ၢ်ပှၤခိၣ်နၢ်တဂၤလၢဆၢထၢၣ်ကျၢၤတဲာ်တဲာ်ဖျုးဖျုး မ့ၢ်ဘၣ်ထံးဒီးနလီၢ်နလၤ ပှၤမ့ၢ်ဒူနၤ ပှၤမ့ၢ်တဲနၤန့ၣ်ပျံၤတဂ့ၤ. ဘၣ်မနုၤလဲၣ် နဆၢထၢၣ်လၢ နပှၤသဝီဖိအတၢ်ဘျုးတၢ်ဖှိၣ်အဖီခိၣ်, နကဟုကယာ်နပှၤသဝီဖိ လၢတၢ်ခွဲးတၢ်ယာ်အဂီၢ်န့ၣ်လီၤ. နမ့ၢ်မၤယါန့ၣ် နကန့ၢ်ပှၤအသးဒီဒူၣ်, နကဒိးန့ၢ်ဘၣ်ပှၤကမျၢၢ်အသး, ခိၣ်နၢ်ဝဲဒုး မ့ၢ်ဝဲဒၣ်ခိၣ်နၢ်လၢ အဆၢထၢၣ်လၢပဂီၢ်တဲာ်တဲာ်လီၤ. အဘူၣ်တၢ်တဲာ်တဲာ်လီၤ, တပျံၤတၢ်ဘၣ်. ကတိၤတၢ်လၢပဂီၢ်တဲာ်တဲာ်လီၤ. ကဘၣ်မ့ၢ်ကန့ၣ်, ယဆၢမုၢ်လၢ်လၢခိၣ်နၢ်သ့ၣ်တဖၣ် မ့ၢ်လဲၤအိၣ်ဖှိၣ်ဘၣ်ဃးလၢ ဟီၣ်ကဝီၤတခါအံၤန့ၣ် ပှၤမ့ၢ်ဃ့အါထီၣ်ပှၢ်, မၤအါထီၣ်ပှၢ်န့ၣ် တဘၣ်လိၣ်အၢၣ်လီၤလၢၤဘၣ်. ပှၢ်န့ၣ် ပှၤပာ်ဝဲ ပှၤတဖဲးလၢၤဘၣ်. ပှၤပာ်ပနီၣ်ဝဲလဲၤကၠီလံအံၤန့ၣ် သ့ၣ်ပှၢ်တၢ်လီၢ်အံၤန့ၣ် ပာ်ဆူဆိ အအံၤန့ၣ် ထံနါထံခံအပှၢ် အအံၤန့ၣ် international park အတၢ်လီၢ်တၢ်ကျဲ, အဝဲန့ၣ် မ့ၢ်တၢ်ဖံးအီၣ်မၤအီၣ် ပတၢ်လီၢ်န့ၣ် အိၣ်က့ၤတဂၤတကံဒီးခံကံလီၤ တအါလၢၤဘၣ်. နမ့ၢ်လဲၤအၢၣ်လီၤဒံး ဟ့ၣ်အါထီၣ်ဒံး နကဲသူၣ်က့သးပှၢ် နကဲခိၣ်ကဲနၢ် နကလဲၤဟံးက့ၤလၢလီၤ. မ့ၢ်တုၤလၢနအၢၣ်လီၤဘျီ နဟ့ၣ်က့ၤအီၤနတၢ်လီၢ်န့ၣ်သု, နတၢ်လီၢ်အိၣ်ပှဲၤဘ့ၣ်လီၤ နကဲခိၣ်ကဲနၢ် ဟ့ၣ်က့ၤပဒိၣ်န့ၣ် တဘၣ်ဃ့ပှၤသဝီဖိတၢ်လၢၤဘၣ်. တဲတဲတၢ်စ့ၢ်ထီၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.